တုၤလၢပှၤကဘျီၣ်ကလီပုၢ်မုၣ်ဖီလီၤ, ပှၤကဘျီၣ်ကလီၤ ပှၤက့ၤမ့ၢ်တုၤ, ပှၤဂၤပှၤမိၢ်န့ၣ် လဲၤဖုဃဲ, ပံၤလိဝါ ပံၤလိဝါ. ဖးဖိ, ဖးဖိန့ၣ် တယံာ်ဘၣ်ကမၤန့ၢ်လီၤ မိၢ်ဒဲးမုၢ်လီၤလဲၣ်. ကိးဒီးပုၢ်ဖီဂီၤလီၤ. ကိးဒီးပုၢ်ဖီဂီၤလီၤ. ပုၢ်ဖီဂီၤလီၤ. လၢန့ၣ်ကၠီပုၢ်, ဖးဖိ, လၢနပ့ၤပိာ်ပြးဒီးကၠီပှၤသ့ၣ်ခီဖိဒိၣ်န့ၣ် နီၢ်သတးန့ၣ်. နပ့ၤပိာ်န့ၣ် ယါနဖိဒီးဘၣ်ဒိ, ပ့ၤပိာ်, ပ့ၤပိာ်ကဘၣ်ဒိနီၤ. ပ့ၤပိာ်, လၢပုၢ်ဖီကဟီၣ်လီၤ. ကွၢ်ဒီးပုၢ်ဖီဟီၣ်, ကွၢ်တဘိးပုၢ်ဖီန့ၣ်. တလၢနပ့ၤပိာ်တဂၤလၢယါ, နပ့ၤပိာ်, နပ့ၤပိာ်, နပ့ၤပိာ်ဒၣ်မး, ပှၤဒိးတၢ်ဂ့ၤဒ်သိးနပ့ၤပိာ်နဃုဘၣ်လဲၣ်. တမိၢ်ကၠၢ်, ဝဲလၢတဖးဖိ တဖးဖိ, တပ့ၤပိာ်ပြး, ပုၢ်ဖီကဟီၣ်လီၤ ယွၤဒၣ်မဲာ်သးလံ ပုၢ်ဖီကဟီၣ်လီၤ, ပုၢ်ဖီကဟီၣ်လီၤ. လၢပကက့ၤဒီးပုၢ်ဖီလီၤ ပုၢ်ဖီကဟီၣ်လီၤလၢ တမ့ၢ်ကိးလၢၤဘၣ် ကဟီၣ်လီၤ က့ၤဟီၣ်လီၤ. ပုၢ်ဖီကဟီၣ်လီၤ တမ့ၢ်ကိးလၢၤဘၣ်န့ၣ်. နီၢ်ပ့ၤပူၤ, နီၢ်ပ့ၤပူၤ. နီၢ်ပ့ၤပူၤဟီၣ်လံဧါ နီၢ်ပ့ၤပူၤ, လၢပုၢ်ဖီန့ၣ် ဟီၣ်ဆိကတၢၢ်လၢပုၢ်ဖီန့ၣ်, ပကမ့ၢ်နီၢ်ကွဲးလၢလၢခံ, ပကမ့ၢ်နီၢ် တကျ့မဲာ်, တကျ့မဲာ်လူၤအီၤလူၤအီၤ, သံလၢပှၤဘၣ်တၢ်, တအီၣ်ဘၣ်ကျၢၤညါ တပှ့ၤဒၢးဃီ, တပှ့ၤဒၢးလၢလူၤအီၤလၢပှၤတဘၣ်လဲၤအီၤ, က့ၤဃ့ၢ်ခီတထီလၢၤ နကွၢ်လၢလီၤခံဘၣ်ဒီးတလီၤကၢ တၢ်တအီၣ်ဘၣ်အီၣ်ဘၣ်တနၤ ဒိၣ်ခါသဲးခါအံၤ. နဃီဃဲပှၤမုၣ်ဖးက့ၤထီၣ်. ဒ်ကလဲၣ်, ဒ်ဖးဆံး, တၢ်နဲၣ်ချ့, ဖိဒၣ်ယပၢ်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 , တံတံယပၢ်ဖု, တံတံဖးခွါဖု, တံတံခရံာ်ပၢ်, တံတံမၠးက့ပၢ်, တံတံန့ၣ်ခိၣ်လါပၢ်. ဒ်ဖးကဲဒီးထါယုၤ, ကဲဒီးဝဲထါယုၤ. မ့ၢ်ကဲကသ့ၣ်ဒုးပာ်လၢတုၤနမ့ၢ်ရၤလၢယကဖုး, ဒ်ဖးဆံးတဘျုးအဖိဒီး, ညါယံၤယံၤ, နကွၢ်လၢခံဝဲ ကဆိဝါလီၤမး ဟဲကထံၣ်ဘၣ်ခွါဒံး, ထံၣ်လၢအဒိးကတၢၢ်တဂၤအံၤ, ကျၢၤမုၢ်အဘီ ကျၢၤမုၢ်ကစၢ်မး, ဒီးယဖးဒၢးလၢခိးလၢက့ၤလီၤ, ဒီးယခွါမၤယွဲၢ်ဒ်လီၤ, ဒ်လီၤလီၤဒီး, နဒၣ်ပယဲတသ့ၣ်ညါ ဆိကမိၣ်ဒၣ်သုလဲၤကီၢ်ချၢလဲၣ်လံဟီ, ယမုၢ်ဂၤမ့ၢ်တတဲဘၣ်, ယမုၢ်ဂၤမ့ၢ်တတဲဘၣ် ဆိကမိၣ်ဒၣ်သုလဲၤကီၢ်ချၢဃဲဃဲလံဒီး တဲနၤ, ကျၢၤမုၢ်အဖိမုၣ်ဖးဒိၣ်လဲၣ် တၢ်ဒိးကတၢၢ်တဂၤအံၤ, တၢ်နလဲၤခးယူၤမးန့ၣ် ဒုးခံဒုး, ယဲခွါပာ်ဃ့ယၤဒုးသးက့ၤဖီၣ်တက့ၤခးဒုးလၢန့ၣ်, အတလိၣ်ကီဘၣ်, တၢ်ကိးတ့ၢ်ဧါ တၢ်လဲၤပိာ်တ့ၢ်ခံ တၢ်လဲၤပိာ်တ့ၢ်ခံဧါ, တၢ်ပိာ်တ့ၢ်ခံဧါ, ပိာ်တ့ၢ်ခံဧါ, လဲၤပိာ်တ့ၢ်ခံဧါ, ကီၢ်ချၢပခွါလဲၤမၤစၢၤပသ့ဘၣ်ပတၢ်လၢ ဘၣ်စံးဘျုးကစၢ်ယွၤလၢထံၣ်ပှၤလိာ်ပသးဒံး, တယီၤဒ်လဲၤအိၣ်လၢလာ်လီၤ, မၤဘၣ်န့ၣ်, ဒီးတနၤ, ဒီးဘီနဟးထီၣ်ကစၢၢ်က့လၢ်, ပကွၢ်ဖံယဲၢ်, ခွါဃီမး, ခွါ အဒ်သိးဝဲ အဝဲပုၢ်မုၣ်ဖီဖိဒီး, မ့ၢ်ကဲဖိက့ၤ, နီၢ်ဝါ, နီၢ်ဝါဒီးပုၢ်မုၣ်ဖီဖိဒီး နီၢ်ဝါဒီးတခွါလံဒီး အဝဲပုၢ်မုၣ်ဖီဖိအဖိဒိၣ်ဝဲ ဖီခိၣ်ဖံ ကွၢ်လံ ဖိလံအီၣ်ဆၢဃံလၢ, တၢ်သးကညီၤကွၢ်လံ ဖီခိၣ်ဖံကွၢ်ဝဲဒၣ်, တုၤမ့ၢ်လၢယဒိဆံးအဲၣ်နၤဝဲနီၤ, ဟဲက့ၤတုၤလၢကစၢ်ဘီသ့ၣ်ညါလီၤ. ပမ့မ့ၢ်ယတခွါဒုး ပဝဲ professional, မ့ၢ်တက့န့ၢ်ဘၣ်အဝၤန့ၣ် ပှၤ lucky ကီးလီၤ lucky, lucky husband, အဝဲ, မ့ၢ်တဲဒၣ်တိၢ်လၢ ဒီပုၢ်ဝဲၢ်ကျါဒီး ပိာ်မုၣ်တဂၤတဂၤန့ၢ်ဘၣ်အဝၤဒုး ဖးဂ့ၤကွၢ်ဒဲး, ယတခွါတဲယၤတၢ်တိၢ်ဘျီ မ့မ့ၢ်လၢနလဲၤဟံးတၢ်လၢဂၤတၢ်ဂ့ၤယၤက့မး မ့ၢ်လၢပှ့ၤတၢ်ထံတၢ်ဂ့ၤယၤက့ဘၣ်တဝဲ, I remember all the time, never forget. This is my love. အဝဲန့ၣ်ကွၢ်လၢဘီကၠီ, ယဖီၣ်ဝဲဒၣ်ယုၢ် ယပှၤတအီၣ်က့ၤနီၤ ယုၢ်ပၢၢ်ယကစၢ်ဘီတခါ, နလဲၤပှၤမဲရကၤဂီၤဒုး ယုၢ်ပၢၢ်ဒုးနကွၢ်လံနီၤ, ပှၤတဲလၢယုၢ်ပၢၢ်ဒုး, ဘၣ်ဆီဃ့ကးဝံၤနီၤ, ကွၢ်လၢဖီခိၣ်ဝဲဖံ နဖိန့ၣ်, တၢ်ဖျၢၣ်, နဲဒိးတဲနမုၢ်ဂၤကလဲၣ် တၢ်အီၣ်ဆၢလၢယဆီဃ့အက့လိဆံတၢ် ဒဲဘူးဧါ, ဟါ, နအီၣ်ဝံၤမ့ၢ်ကတဲ မ့ၢ်ကအီၣ်တဂ့ၤ, တဲညါညါ, ကွၢ်သ့, ဆီဃ့အက့လိဆံဘၣ်လီၤ, မၤဃုာ်န့ၣ် ဃၣ်ဃုာ်န့ၣ်, အီၣ်ဒီပုၢ်ဝဲၢ်စ့ၢ် တညါတဖိဆၣ်ဝဲလဲၤချုးဘၣ်လဲၣ် တၢ် busy ဒီးဖဲန့ၣ် ယဲဒၣ်အဲၣ်ဒိးမၤတ့ၢ်တၢ်မုၢ်ဂၤဘၣ်တ့ၢ်, ခွါအံသးဟီဧါ, တၢ်တၢ်ကစၢ်ဒီးဘၣ်ဟီၣ်န့ၣ်ဂီၢ် အဝဲယခွါဒီးဖးနးဒီး ခွါဒီးအဲၣ်ဂီၢ်ဘၣ်ဒီး ဘၣ်ညၣ်န့ၣ်ဆူဂ့ၤလီၤဝဲဒီး ညၣ်န့ၣ်ဆူဂ့ၤလီၤ တဲယလဲၤခွါ, ဘၣ်စုန့ၢ်အီၤဆ့ကိစ့ကၤမတၤဂ့ၤလဲၣ်ကၠီနီၤ, တၢ်တကွဲးဒုးတဲပှၤ, ပှၤ, ပှၤ, လဲၤ ထံၣ်လိာ်သးဒီပုၢ်ဒီဝဲၢ်လီၤ, ဟ့ၣ်လိာ်သးလၢကျိၣ်လၢစ့တန့ၢ်ဘၣ်, ဒီးအီၣ်လိာ်ကွဲဖီၣ်တ့ၢ်အီၣ်ယဲလီၤ, ဒီးမူယဲၢ်မုာ်တလီၤန့ၣ် အဃိန့ၣ် အီၣ်တထါယတဲသု, ပကသံခဲမုၢ်ဆ့ၣ်ခဲမး ပသ့ၣ်ညါနီတဂၤအဃိန့ၣ် ဒီးမူယဲၢ်မုာ်တဲဝဲ, ပ happy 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 မၤလၢနီၤ, ပဘၣ်သးခုဖဲပအိၣ်မူဆၢကတီၢ်, တုၤလၢပမ့ၢ်သံဘီန့ၣ် ပလီၢ်ကီၢ်န့ၣ် ပတထံၣ်ဘၣ်လၢၤဘၣ် အဃိန့ၣ် ဘၣ်သးခုဒီပုၢ်ဒီဝဲၢ်အံၤ, ပတသ့ၣ်ညါနီတဂၤ ကျဲတဘိန့ၣ်အိၣ်လၢကစၢ်ယွၤစုပူၤလီၤ. မုာ်မးနကွၢ်လၢ ဖိဒိၣ်သၢဂၤအီၣ်ဒီး အံၤတၢ်ဖးနး, ယတခွါတဂၤ ယတဲတၢ်ကမၣ် ယတခွါခံဂၤ ယတခွါတဂၤဘၣ် ယဖိဒိၣ်ခံဂၤနကွၢ်လၢ ဖါစ့မူ, နမ့ၢ်နီၢ်နကွၢ်လၢ ယမၤန့ၢ် ယမၤန့ၢ်အီၤကနၤမး ဒ့ခွါကလဲၣ်, နကၠီန့ၣ်တဲဒီးကလီၤဆိကမိၣ်နီတမံၤတဂ့ၤ, ဘၣ်လၢဖိၣ်ဃဲဖဲအနီၢ်ဂၤအံၤ, အဃံအဆိဃံန့ၣ် ကိးညါဒ်လၢအလဲၤ, ဟ့ၣ်အီၤပှၤကျီၢ် တဲလၢၤဘၣ် ယမ့ၢ်တဲန့ၣ်, ဒီးယတဲအီၤဒီး ပက့ၤဖီၣ်တၢ်ပီၢ်ဒ်သိးမး, အဝဲလဲၤဂီၢ်တဂၤ ပငိၢ် နကွၢ်လၢလီၢ်ခံဘၣ်ယၤ, နကွၢ်လၢလီၢ်ခံဘၣ်ဒီး အမဲာ်ညါဘၣ်ဒီး ပှၤကညီမးလၢလီၢ်ခံဘၣ် လီၤဂာ်မနုၤလဲၣ်, ယတဲအီၤညါလဲၤတဂ့ၤ ပက့ၤအဲၣ်ဒိးကျဲ, လဲၤဘၣ်ပှၤလၢတၢ်သးတၢ်သးလီၤတဘၣ်ဂီၢ်ဘၣ်, နမ့ၢ်က့ၤဃ့ဘၣ်န့ၣ်ယၤန့ၣ်လဲၤလၢ ကစၢ်လၢ တဘျီတခီၣ်တၢ်လၢ ယဲန့ၣ်လီၤ ပှၤအီသံးဖိ ဝဲန့ၣ်က့ ပလဲၤခီဖျိအဘျဲတၢ်ဒုး,